Hello အိၣ်ဆူၣ်အိၣ်ချ့နီၤ, ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel နီၤ. အဝဲဖဲအံၤန့ၣ် ပကဟဲတဲလိာ်သးတၢ်ကစီၣ်တဘိအံၤနီၤ, ယကတဲတၢ်ဂ့ၢ်ခံထံၣ်လီၤ. ယကတဲဝဲဒၣ် Russia ဒီး Ukraine တၢ်ဂ့ၢ်တထံၣ်, ဒီးယကတဲဝဲဒၣ် WHO World Health Organization ဒီး အဝဲဒၣ်အမဲရကၤ တၢ်ဘၣ်ဂ့ၢ်ဂူာ်မ့ၢ်နီၤ. ဆိကတၢၢ်န့ၣ် ယကတဲဝဲဒၣ်လၢအဝဲ Putin နီၤ, Russia အကီၢ်ခိၣ် Putin န့ၣ် လဲၤလီၤဟးဝဲဒၣ်ဆူ Kursk area. Kursk area န့ၣ် သုမ့ၢ်သ့ၣ်နီၣ်ထီၣ်က့ၤန့ၣ်လီၤ, လၢမဟိကအု စးထီၣ်ဝဲဒၣ်ဖဲလါ October နီၤ, အဝဲဒၣ် Ukraine လဲၤထီၣ်န့ၢ်ဝဲဒၣ် အကံလိ 1000 ဘျဲၣ်ဖဲ Russia အတၢ်လီၢ်တၢ်ကျဲန့ၣ်မ့ၢ်နီၤ. ဒီးပမ့ၢ်က့ၤကွၢ် ပမ့ၢ်က့ၤသ့ၣ်နီၣ်ထီၣ်က့ၤန့ၣ် ဆၢကတီၢ်ဖဲန့ၣ်န့ၣ် ကဲတၢ်မဲာ်ဆှးလၢ Putin အဂီၢ်ဖးဒိၣ်ညါ. Putin Russia န့ၣ် အဒုးတၢ်န့ၣ် ပှၤတဟံးကီၢ်နီတဘျီဘျီဘၣ်. ဒုးတၢ်ဒီး Ukraine ဒီး Ukraine လဲၤဟံးကီၢ်တၢ်ဖဲန့ၣ် တတဲာ်တတီၤခဲခဲန့ၣ် Ukraine ဖျိးလံဒ်သိးပတဲန့ၣ်မ့ၢ်နီၤ. ဒီးအဝဲက့ၤထီၣ်န့ၢ်က့ၤတၢ်လီၢ်တၢ်ကျဲဒီး ဖဲဖဲန့ၣ် Putin လဲၤလီၤကွၢ်တၢ်လၢ Kursk area ဖဲဖဲန့ၣ်လၢ အကဲဝဲဒၣ် nuclear facility တတီၤ လၢအကိးဝဲဒၣ်မတၤလဲၣ်လဲၣ် nuclear 2 ဧါ, nuclear 2 မ့ၢ်နီၤ, ကိးဝဲဒၣ်ဖဲဖဲန့ၣ်န့ၣ်, ဒီးလဲၤလီၤကွၢ်တၢ်လၢနီၢ်ကစၢ် လဲၤကွၢ်ဝဲဘၣ်မနုၤအဃိလဲၣ် တၢ်ကသးသယုၢ်ဘၣ်ဝဲကဲယဲနီၤ, အတၢ်လီၢ်တၢ်ကျဲဖဲလၢညါတဘျီအခါန့ၣ် တကီၢ်အဝဲလဲၤန့ၣ် ပှၤဂၤဒီဒူၣ်ဟးပိာ်ကျဲမုၢ်ခိၣ်န့ၣ်န့ၣ်, အဝဲန့ၣ်န့ၣ် လဲၤလီၤကွၢ်ဝဲဒၣ်လၢအနီၢ်ကစၢ်မ့ၢ်နီၤ, အန့ၣ်တခါ, ဒီးမ့ၢ်တၢ်ဒုးမ့ၢ်အိၣ်ဒီးလဲၤဝဲတဘူၣ်ဘၣ်, တၢ်ဒုးတအိၣ်ဘၣ်အဃိသတးန့ၣ်ဒီး အဝဲလဲၤဝဲဘူၣ်လီၤမ့ၢ်နီၤ. အဝဲန့ၣ်အဲၣ်ဒိးစံးဝဲဒၣ်လၢ တဘျီညါအံၤ Kursk area န့ၣ်နီၤ, အဝဲ ယတၢ်လီၢ်တၢ်ကျဲန့ၣ် ယဟံးက့ၤန့ၢ်ကၠီလံ, Russia နီၤဖျိး တၢ်န့ၣ်အဂ့ၤလၢ North Korea သုးလဲၤဒုးကၠီၤတၢ်ဟီ, မ့မ့ၢ်ထဲအကစၢ်သုးန့ၣ် အခီၣ်ထံးတဘျီန့ၣ် ထီၣ်ဝဲတန့ၢ်န့ၣ်ဧါ, လၢခံဘျီဒီး North Korea သုးဟဲဒုးကၠီၤ ဟဲမၤကၠီၤသံဘၣ်ဒိတကၢဘၣ်ဒ်သိးပတဲန့ၣ်မ့ၢ်နီၤ. သနာ်က့ဒီး finally န့ၣ် အဝဲလဲၤကွၢ်ဒီး လီၤက့ၤဝဲဒၣ်လၢအကစၢ်စုပူၤလံန့ၣ်လီၤ. တခါ ပိာ်ထွဲတၢ်ခံလၢ မဟါကအုတသီခံသီန့ၣ်နီၤ, ယတန့ၢ်ဟဲတဲဘၣ်ဘၣ် ဘၣ်ဃးဝဲဒၣ်လၢ Russia န့ၣ် ခးတၢ်လၢ Ukraine ဖးနးယါန့ၣ် မူတကိးသ့ၣ်, drone န့ၣ် တနံၤန့ၣ် အဘ့ၣ် 200 ဘျဲၣ်ဘျဲၣ် 200 ဘျဲၣ်ဘျဲၣ်, ဒ်သိးလၢ Ukraine န့ၣ် ခးလီၤတဲာ်ဝဲဒၣ်န့ၣ်တနီၤ တန့ၢ်ဘၣ်တနီၤ, လီၤတဲာ်ဘၣ်ဝဲဒၣ်ကမျၢၢ်ထံဖိကီၢ်ဖိဟံၣ်အိၣ်, ဒီးလီၤဆီဒၣ်တၢ်အဘူးကတၢၢ်မဟါတနံၤနီၤ တမူတကိးနီၤ, ပမၤန့ၢ်ဝဲဒၣ်တၢ်ကစီၣ် update သးက့တခါ အတဲဝဲဒၣ်လၢ Ukraine အတၢ်လီၢ်လၢပကိးဒၣ် Sumy, တၢ်လၢ Sumy န့ၣ် အဝဲကဲဝဲဒၣ်ကီၢ်ဆၢတခါလၢအကွၢ်လီၤအမဲာ်ဒီး Russia အတၢ်လီၢ် Kursk တခါအံၤသ့နီၤ, ဖဲဖဲန့ၣ်ကီၢ်ဆၢ ဖဲဖဲန့ၣ် ကီၢ်ဆၢန့ၣ်ကဲဘူးလိာ်သးလီၤ. ဘၣ်ဆၣ်သနာ်က့ ပတဲတ့ၢ်မးလၢအဝဲကွၢ်လီၤအမဲာ်, အလၢပာ်ဟီဒီးကဲ Sumy လၢ Ukraine ကီၢ်ပူၤ, ဒီးလၢခီပၤဒီးကဲဝဲဒၣ် Russia ကီၢ်ပူၤ Kursk area, ဖဲဖဲန့ၣ်န့ၣ် Russia ခးဝဲဒၣ် Ukraine အသုးတၢ်လီၢ်ခံတီၤနီၤ, အသုးတၢ်လီၢ်ခံတီၤန့ၣ် အကဲဝဲဒၣ်ဘၣ်ဝဲဒၣ်လၢ Ukraine အသုးသ့ၣ်တဖၣ်န့ၣ် ထီၣ်တၢ်မၤလိခးလိကျိမနုၤမတၤမ့ၢ်နီၤ, ပတဲတ့ၢ်မးလၢ training zone, training area တၢ်လီၢ်တၢ်ကျဲဖဲန့ၣ်န့ၣ်, အဝဲခးဝဲဒၣ်တၢ်န့ၣ်ဒီး တၢ်လီၢ်ခံတီၤ အဝဲတတီၤန့ၣ်သံဝဲဒၣ်ဃုဂၤ, ဘၣ်ဒိတဘျုးဆံ, ဒီးလၢအဝဲတတီၤနီၤ ပတဲတ့ၢ်မးလၢဆူတပၣ်န့ၣ်လီၤနီၤ, အဝဲဒၣ် ဆူတၢ်လီၢ်ဆူ ဟီၣ်ကဝီၤန့ၣ်န့ၣ် သနာ်က့အခးဝဲဒၣ်တၢ်လီၢ်ခံတီၤမ့ၢ်နီၤ, ဒီးလၢအဝဲတတီၤန့ၣ် ကဲဝဲဒၣ်ဘၣ်ဝဲဒၣ်စ့ၢ်ကီးလၢ training zone စ့ၢ်ကီးလီၤ. ဒီးတၢ်တခါန့ၣ်သံဝဲဒၣ်ဂၤ 70 ဘျဲၣ်တဘျီဃီန့ၣ်နီၤ, Ukraine သုးနီၤ Ukraine သုး 70 ဘျဲၣ်ဒီးဘၣ်ဒိစ့ၢ်ကီးတဘျုးဆံ, ဒီးလၢအဝဲခံတီၤတတီၤလၢအခးဝဲဒၣ်အသံဝဲဒၣ်အဂၤ 70 ဘျဲၣ်န့ၣ်န့ၣ် ပၣ်ဃုာ်ဝဲဒၣ်ဒီးသရၣ်လၢဟ့ၣ်တၢ်သိၣ်လိန့ၣ်အဂၤ 20 ခီလီၤလီၤလီၤတမူတကိးနီၤ. အဃိသတးန့ၣ် Donald Trump ဝဲဒၣ် bloodbath မ့ၢ်နီၤ, အဝဲအံၤတၢ်ဂၤသွံၣ်ဂၤစီၤန့ၣ် အါတလၢလံ ဘၣ်လံ ဘၣ်ပတုာ်လီၤ, ဘၣ်ပတုာ်လီၤန့ၣ် န Ukraine ကီၢ်ခိၣ် sorry, Russia ကီၢ်ခိၣ်မးတခဲဘၣ်, Russia ကီၢ်ခိၣ်မးတအဲၣ်ဒိးမၤဝံၤတၢ်ဒုးဘၣ်, play ဝ့ၤ play ဝီၤ ဖဲန့ၣ် Donald Trump မူဝ့ၤမူဝီၤလီၤ. ဘၣ်မနုၤဃိလဲၣ် Russia သ့ၣ်ညါဝဲ ယသုးအိၣ်ဒံး, ယဂံၢ်ယဘါအိၣ်ဒံး, ယ drone အိၣ်ဒံး, ယစ့အိၣ်ဒံးလၢယကမၤတၢ်ဒုးဒံးပှဲၤနံၣ်ပှဲၤနံၣ်, တုၤလၢယကန့ၢ်အါထီၣ်ဝဲဒၣ်တၢ်လီၢ်တၢ်ကျဲန့ၣ် ယကမၤသံအါထီၣ်ဝဲဒၣ် Ukraine ဒံး. ဘၣ်မနုၤဃိလဲၣ် လၢ Russia မဲာ်ချံတၢ်ကွၢ်ဖီလာ်န့ၣ် Ukraine န့ၣ် တအိၣ်ဒီးထံအကီၢ်ဘၣ်. Ukraine ကီၢ်န့ၣ်တမ့ၢ်ကီၢ်ဘၣ် ကီၢ်တူာ်လီၤနီၤ. အဃိသတးန့ၣ်လၢအဝဲန့ၣ်ဟီဒုဒီး ပတဲမး Russia တၢ်ဆိကမိၣ်တၢ်ပာ်သး, က့ၤကွၢ်က့ၤခဲခဲအံၤနီၤ, လၢတၢ်ဒုးဒ်အံၤအဖီခိၣ်န့ၣ်န့ၣ် သံကိးမုၢ်နံၤ ဘၣ်ဒိကိးမုၢ်နံၤ, ဒီးနမ့ၢ်လဲၤကွၢ်ဝဲဒၣ်လၢတၢ်ကစီၣ် channel လၢ တမ့ၢ် channel ဘၣ် တၢ်ကစီၣ်သန့လၢအကဲဝဲဒၣ် သတင်းစာ ဘျုးခါညါ အဝဲကွဲးဝဲဒၣ်ဘၣ်ဃးလၢခဲခဲန့ၣ် Russia န့ၣ် ပာ်ဖျါထီၣ်ဝဲဒၣ်ကတဲာ်ကတီၤထီၣ်ဝဲဒၣ်အမျိာ် hypersonic တရၢန့ၣ် ဒ်သိးပတဲန့ၣ်မ့ၢ်နီၤ, ကခးဖးဒိၣ်ဝဲဒၣ် Ukraine တဝီ, ကခးဖးဒိၣ်ဝဲဒၣ် Ukraine တဝီန့ၣ်န့ၣ် ဒီးကဘၣ်စံးလဲၣ်ပသ့ၣ်ညါဘၣ်, ဘၣ်ယၤလၢတဲဝဲဒၣ်တယံာ်လၢၤဘၣ်လီၤ. ဒီးခဲခဲတမ့ၢ်တဲတဘၣ်တဖးဒိၣ်ဘၣ်န့ၣ် ဖးဖးဒိၣ်ညါ, တမ့ၢ်တၢ်သူအါဝဲဒၣ်လၢ drone မ့ၢ်နီၤ, မ့ၢ်တဲလၢခးဖးဒိၣ်န့ၣ် ကသူအါဝဲဒၣ်လၢ missile အဝဲန့ၣ်န့ၣ် လၢ Pope Leo လၢအဖျါထီၣ်ဝဲဒၣ်န့ၣ် မၤကပ follow န့ၢ်လိာ်သးဘၣ်ဃးလၢ Donald Trump တဲဝဲဒၣ်လၢ Vatican နီၤ Italy, ဒီး ဒီးဖဲန့ၣ်လၢ Italy အကိတိာ်ခိၣ်တဲဝဲဒၣ်လၢ ခဲခဲအံၤန့ၣ် Pope Leo န့ၣ် တဲဝဲဒၣ်ကတဲာ်ကတီၤ မ့ၢ်တဲန့ၣ် အဝဲအိၣ် ready အသးစ့ၢ်ကီးလၢ ဒ်သိးလၢပှၤ မုၢ်လၢ်လၢအဝဲကဘၣ်ကဲထီၣ်ဝဲဒၣ်ပှၤလၢအကျဲၤဃူကျဲၤဖိးက့ၤတၢ်လၢတၢ်ဒုးတဝီညါအံၤ လၢ Russia ဒီး Ukraine အဘၢၣ်စၢၤ ဒီးဒ်သိးလၢ Trump ဃ့ဝဲဒၣ် လၢ Vatican န့ၣ် ဖဲဖဲန့ၣ်နီၤ ကတဲာ်ကတီၤဝဲဒၣ်က host ဝဲဒၣ်တၢ်ထံၣ်လိာ်သးတဘျီညါအဂီၢ်န့ၣ်ဒီး အဝဲတူၢ်လိာ်ဝဲဒၣ်လံန့ၣ်လီၤ. ဖဲဖဲန့ၣ်န့ၣ် အဝဲ Italy အကိတိာ်ခိၣ်တဲဝဲဒၣ်လၢ Pope Leo အိၣ်ကတဲာ်ကတီၤသးကစီဒီလံလၢ လိၣ်က့ၤလၢပှၤခံဂၤအံၤ မ့ၢ်ကဟဲတဟဲကဟဲပှၢ်တၢၢ်ကထံၣ်လိာ်သး Pope Leo ဒီးတဂ့ၢ်လိာ်ဘၣ်မ့ၢ်နီၤ တဲဝဲဒၣ်လၢသးတူၢ်လိာ်ဝဲဒၣ်သ့လီၤ သးမၤစၢၤသ့လီၤ. အန့ၣ်တခါလၢပနၢ်ဟူဘၣ်ဝဲဒၣ်န့ၣ်လီၤ. ဒီးလၢ Ukraine ဒီး Russia အတၢ်ဒုးန့ၣ် ခီဖျိသးလၢတၢ် sanction တၢ်မၤဃံး တၢ်မၤဃီၣ် တၢ်ဘဲဝံၤဘဲဝီၤဝဲဒၣ် Russia န့ၣ် တုၤလၢမုၢ်မဆါတနံၤညါအံၤ 18 ဝီတဝီလၢ Europe ထံကီၢ်သ့ၣ်တဖၣ်ဒီးပၣ်ဃုာ်ဝဲဒၣ်ဒီးကီၢ်အဲကလံးဒီး ကီၢ်အဲကလံးသ့ၣ်နီၤ လၢပတဲဝဲဒၣ်18 ဝီတဝီလၢအဝဲသ့ၣ် sanction ကဒီးဝဲဒၣ် Russia ဘၣ်ဃးဝဲဒၣ်လၢ တၢ်ဖီၣ်ဝဲဒၣ်မီၤခိၣ်ချံ တီဆါဝဲဒၣ်သိ လၢအချံအဘ့ၣ်200 ဘျဲၣ်ညါ လၢတၢ်အိၣ်ဝဲဒၣ်လၢတၢ်မၤနီၣ်မၤဃါလၢ ပှၤကဖီၣ်အီၤ ပှၤတပျဲအီၤဘၣ် မ့ၢ်ဟဲန့ၣ် ပှၤကဖီၣ်မး ဒ်သိးပတဲန့ၣ် ပှၤမ့ၢ်ဖီၣ်ဒီးပှၤကသ့ဝဲဒၣ် အဝဲသ့ၣ်တၢ်စုလီၢ်ခီၣ်ခိၣ်သိချါ ဒ်သိးပတဲန့ၣ်မ့ၢ်နီၤ တဘၣ်လ့ၣ်လူၤဆါဝဲဒၣ်သိတဖၣ်န့ၣ်လၢၤဘၣ်. ဒီးအါန့ၢ်အန့ၣ်န့ၣ် ခဲခဲန့ၣ် အဒုဒီး Euro နာ်က့န့ၣ်နီၤ ကတိၤသကိးဒၣ်ဂ့ၢ်န့ၣ် က sanction အီၤထီၣ်ဝဲဒၣ် Russia န့ၣ် တဘျုးခါဒံး ဘၣ်ဃးလၢ bank ဘၣ်ဃးလၢကျိၣ်စ့ ဘၣ်ဃးလၢမနုၤဒီးကအိၣ်ဒီဒူၣ်ဒံး တဝီညါအဝဲတခိးလၢ အတခိးဝဲဒၣ်လၢ Donald Trump ဘၣ်မ့ၢ်နီၤ. ဘၣ်မနုၤလဲၣ် မ့ၢ်သံကွၢ် Donald Trump အဒု Donald Trump ဝဲဒၣ်တၢ်လၢ Russia န့ၣ် နဒ် sanction အီၤန့ၣ် အဝဲတၢ်ဒ်နးထီၣ်လီၤ. နဒ် sanction န့ၣ် တၢ်အိၣ်သးကဒ်နးထီၣ်လီၤ. တၢ်ဆၢကတီၢ်ခဲခဲတမ့ၢ်ဆၢကတီၢ်လၢပကဘၣ် sanction ဝဲဒၣ် Russia ဘၣ်နီၤ. အဝဲကတိၤတၢ်ခဲလၢာ်ဒီး protect ဝဲဒၣ် protect မ့ၢ်နီၤ ဒီသဒၢဝဲဒၣ် protect မ့ၢ်နီၤ ဒီသဒၢဝဲဒၣ် Russia န့ၣ်လီၤ. ဒီးဒ်သိးပတဲန့ၣ် လိၤလိၤဒီးအဝဲအဒုဒီး တၢ်ခွဲးတၢ်ယာ်မ့ၢ်ဂ့ၤလၢအဂီၢ်ဒီး ကမၤသကိးဝဲဒၣ် business တၢ်ဒုးဝံၤတဝံၤသ့ၣ်ညါဘၣ်. ဘၣ်မနုၤဃိလဲၣ် Russia ဃ့လၢကအီၣ်ထီၣ်န့ၢ်က့ၤဝဲဒၣ်တၢ်မၤဃံး sanction သ့ၣ်တဖၣ်န့ၣ်ဒီး အနၢ်အီၤဒုလိၤကဲး ဘၣ်ဆၣ်သနာ်က့ ကွၢ်ခိၣ်ကွၢ်ဃၢၤဒီး ပှၤကွၢ်ဟုၣ်ကွၢ်စူၣ်အီၤက့ တၢ်ကြၢးတကြၢး မ့မ့ၢ်အဝဲတဂၤန့ၣ် မၤဟဲဖးယံာ်လံ ဘၣ်တဲလၢမၤအါထီၣ် sanction ဒီးလၢအကမၤ အကထုးဝံၤ sanction ဟါ ဒ်သိးပတဲန့ၣ်မ့ၢ်နီၤ. အဃိသတးန့ၣ်ဒီး Russia န့ၣ် နဆိကမိၣ်ကွၢ်မၤတၢ်ဒုးတမီၢ်န့ၣ် တကိးအိၣ် ပှၤပှ့ၤစၢၤတၢ်အိၣ်ဒံး ပှၤမၤစံးဘီယံၤဒီးအိၣ်ဒံး ဒီးပှၤဆါန့ၢ် drone ပှၤဆါန့ၢ် ပှၤမၤစၢၤအိၣ်အဖိ တုၤလၢသုးမးပှၤလဲၤဆှၢန့ၢ်န့ၣ် နဆိကမိၣ်စ့ၢ်ကီးမ့ၢ် နသးဆူၣ်လၢနမၤတၢ်ဝဲ နမၤတၢ်ဒုးဒုးဝဲမ့ၢ်အဃိန့ၣ် နသးဆူၣ်လၢနကမၤတၢ်မုာ်တၢ်ခုၣ်ဘၣ်. အဃိန့ၣ် ယကမၤဒံး ယကဟံးထီၣ်တၢ်လီၢ်ဒံး တက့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 မ့ၢ်နီၤ သးပတဲန့ၣ် အန့ၣ်တခါ ပှၤန့ၣ် ကလဲၤဝဲဒၣ်ဆူမဲာ်ညါတခါနီၤ ပိာ်ထွဲထီၣ်အခံလၢ တဲဝဲဒၣ် WHO တစဲးဖိ သမူသကိးသ့ၣ် WHO ဒီးအမဲရကၤန့ၣ် အတဘၣ်လီၤသးဘၣ်စးထီၣ်လၢ တၢ်တဂၤအံၤန့ၣ် မတၤဒု Candy လဲၣ် မတၤဒု Frederick Candy ဟါ အကဲဝဲဒၣ်ကီၢ်အမဲရကၤတၢ်အိၣ်ဆူၣ်အိၣ်ချ့ဝဲၤကျိၤခိၣ်မးတၢ်ဂၤအံၤ အဝဲကဲဝဲဒၣ်လၢကီၢ်အမဲရကၤတၢ်အိၣ်ဆူၣ်အိၣ်ချ့ဝဲၤ Kennedy ဒ်ပာ်လံအမံၤသးပ့ၤနီၣ်တစဲး Frederick Candy ဟါ ဘၣ်ယၤ အဝဲတဲဝဲဒၣ်ဒ်အံၤနီၤ အဝဲကြေညာလီၤဝဲဒၣ်လၢ ကယဲၢ်မ့ၢ်ထံကီၢ်လၢအကဲဝဲဒၣ် WHO, WHO လၢအကဲဝဲဒၣ်ဟီၣ်ခိၣ်ဒီတဖျၢၣ်တၢ်အိၣ်ဆူၣ်အိၣ်ချ့ တၢ်ကရၢကရိပကိးဒၣ် World Health Organization န့ၣ်မ့ၢ်နီၤ, တဲဝဲဒၣ်လၢ ဘၣ်မနုၤဃိလဲၣ် တၢ်အမဲရကၤန့ၣ် ထုးဟးထီၣ်ကွံာ်အသးလၢ member လံ အပြဿနာထီၣ်ဝဲ WHO န့ၣ် စးထီၣ်သးလၢ COVID အစိၤန့ၣ် အဝဲတဘၣ်လီၤသး ပြဿနာန့ၣ် ပတဲလၢအပူၤကွံာ်တဘျုးဘျီလံမ့ၢ်နီၤ, ဒီးအဝဲတဲဝဲဒၣ်လၢအမဲရကၤဟးထီၣ်လံ, ထံကီၢ်လၢအအိၣ်ဒံးသ့ၣ်တဖၣ်န့ၣ် ဟးထီၣ်ကွံာ် ဟးထီၣ်ကွံာ် နမ့ၢ်ဟးထီၣ်ဟးထီၣ်လၢၤဒီး WHO တအိၣ်လၢၤဘၣ်. ဒီး WHO နာ်က့န့ၣ် တရူးန့ၣ် ကဲစ့ၢ်ကီးဝဲဒၣ်ပှၤတဂၤလၢအရ့ဒိၣ်က့ၤ ပၣ်ဃုာ်ပၣ်ဂီၢ်က့ၤ, ကဲစ့ၢ်ကီး member က့ၤ ဒ်သိးပတဲန့ၣ်မ့ၢ်နီၤ, အဝဲ အဃိသတးန့ၣ်ဒီး တဲဝဲဒၣ်လၢဟးထီၣ်ကွံာ်ခဲလၢာ်, ဒီး ပှၤလၢအဟးထီၣ်သ့ၣ်တဖၣ်န့ၣ်ဒီး ပကဟဲ ပာ်ဖှိၣ်ထီၣ်သးဒီး ပကဒုးအိၣ်ထီၣ်ဝဲဒၣ်လၢ တၢ်ကရၢကရိလၢအဂၤတဖု, ခီပညီစံးတၢ်န့ၣ်ဟီဒုဒီး အကဒ်သိး WHO လီၤ နာ်က့ တမ့ၢ်ဝဲဒၣ်လၢကိးဝဲဒၣ်အမံၤလၢ WHO လၢၤဘၣ် ဒီးအသနူအကျိၤအကျဲ တၢ်ဖံးတၢ်မၤ process အဝဲဒၣ်သ့ၣ်တဖၣ်န့ၣ်ဟီဒု တမၤဝဲဒၣ်ဒ်သိး WHO ဘၣ်. WHO န့ၣ် အပူၤကွံာ်အမဲရကၤမၤစၢၤက့ၤ ဒီဒူၣ်ဒီထၢမ့ၢ်နီၤ, ဟီၣ်ခိၣ်ဒီတဖျၢၣ်မတၤဒုမၤစၢၤလိာ်တဘၣ် အလဲၤဝဲဒၣ်တၢ်အိၣ်ဆူၣ်အိၣ်ချ့ဝဲၤကျိၤစိဒီး ကလဲၤတၢ်အိၣ်ဆူၣ်အိၣ်ချ့ဝဲၤကျိၤလီၤ. ဒီးအဝဲခီဖျိသးလၢအမဲရကၤတဲဝဲဒၣ်လီၤ ထံၣ်န့ၢ်ဝဲဒၣ်လၢ ဟီၣ်ခိၣ်ချၢဒီတဖျၢၣ် member လၢကဲဝဲဒၣ် WHO တဘ့ၣ်ဒီးတဘ့ၣ်ဒီး ကီၢ်ဘၣ်ဘ့ၣ်ဘ့ၣ်မ့ၢ်နီၤ, တမ့ၢ်ကိးဘ့ၣ်ဒဲးဘၣ် ကီၢ်ဘၣ်ဘ့ၣ်ဘ့ၣ်န့ၣ် corruption တၢ်အီကဘျံးအီကဘျၣ် မၤတၢ်တတီတလိၤ, ဒီး စ့ကျိၣ်စ့သ့ၣ်တဖၣ်လၢန့ၣ်န့ၣ် တမ့ၢ်လၢအမၤဝဲဒၣ်လၢတၢ်အိၣ်ဆူၣ်အိၣ်ချ့ဝဲၤကျိၤလၢၤဘၣ်. အဝဲသ့ၣ်လဲၤဂဲၤထံဂဲၤကီၢ် လဲၤဂဲၤထံရူၢ်ကီၢ်သဲး ပၣ်ဃုာ်ပၣ်ဂီၢ်လၢထံရူၢ်ကီၢ်သဲး ပၣ်ဃုာ်ပၣ်ဂီၢ်လၢတၢ် အဝဲလၢတၢ်ပူထီၣ်လီထီၣ်အကျါ အမနုၤမတၤသ့ၣ်တဖၣ်အဖီခိၣ်န့ၣ်ဒီး အမဲရကၤထံၣ်န့ၢ်ဝဲဒၣ်လၢကျဲတတီကျဲတလိၤ ကျဲတဂိၤကျဲတသီၣ်သ့ၣ်တဖၣ်န့ၣ် ပၣ်ဝဲဒၣ်အါမးလၢ WHO တၢ်ကရၢကရိထံကီၢ် member သ့ၣ်တဖၣ်အကျါတနီၤန့ၣ် မ့ၢ်တဲန့ၣ်ဟီဒုဒီး ကပှဲၤအံၤဝဲဒၣ်မ့ၢ်နီၤ. ကပှဲၤအဃိန့ၣ် ယတမၤလၢၤဘၣ် အမဲရကၤဒီးထုးအါထီၣ်သးလံ ဒီးတၢ်မၤစၢၤလၢယတဟ့ၣ်လၢၤဘၣ် ဒီးဒ်သိးပတဲန့ၣ်ဒီး WHO ဒီးအိၣ်စ့ၢ်ကီးဒီးအတၢ်သိၣ်တၢ်သီအ policy ဒၣ်ဝဲလၢ မ့ၢ်သး member တဘ့ၣ်ဘ့ၣ်လၢမ့ၢ်တအဲၣ်ဒိးမၤစၢၤလၢၤဘၣ်န့ၣ် ဒီးဘၣ်ဟ့ၣ်ကၠိဝဲဒၣ် notice န့ၣ်တနံၣ် ဒီးဒ်သိးလၢပှၤကဃုပှဲၤဝဲဒၣ်တၢ်လီၤဖျဲၣ်လီၤဟိလၢအလီၢ်မၤပှဲၤမတၤဂၤကမၤပှဲၤ တမ့ၢ်ဘၣ်အမဲရကၤလၢ Trump ထီၣ်တဘျီဃီန့ၣ် ဟးထီၣ်ကွံာ်ပီၣ်တဘျီဃီအဃိန့ၣ် ကရီကဒါလ့ဒိၣ်နာ်က့ဒီး တၢ်မၤစၢၤန့ၣ် ပတုာ်သးလၢအမဲရကၤန့ၣ် ဖးညါ ကဲထီၣ်တၢ်ကီတၢ်ခဲဒ်သိးပသ့ၣ်ညါတ့ၢ်အသိးလီၤနီၤ ပတ repeat လၢအသီတဘျီဘၣ်. ဒီးပိာ်ထွဲထီၣ်ခံတုၤခဲခဲန့ၣ် ဃ့အါထီၣ်လၢ member လံဒီး တဲစ့ၢ်ကီးဝဲဒၣ်ခဲခဲန့ၣ် ထံကီၢ်အိၣ်ဝဲဒၣ်ဒီဒူၣ်လံတဘျုးဘ့ၣ်လံလၢအဝဲသ့ၣ်န့ၣ် တဲဝဲဒၣ်လၢကဟးထီၣ်ဒီးကဟဲပာ်ဖှိၣ်သး ဒီးအဝဲသ့ၣ်ကဒုးအိၣ်ထီၣ်ဝဲဒၣ်တၢ်ကရၢကရိလၢ အသီတဖု လၢကဟူးဂဲၤဝဲဒၣ်လၢဟီၣ်ခိၣ်ချၢဒီဖျၢၣ်တၢ်အိၣ်ဆူၣ်အိၣ်ချ့ ဒီးကမၤက့ၤကျဲလၢအသီကဒါလီၤက့ၤကျဲလၢအသီကလဲၤဝဲဒၣ်လၢအဂ့ၢ်ဘၣ်ကျိၤလဲၤ ဒီးဒ်သိးလၢတၢ် corruption တၢ်မနုၤတၢ်မတၤသ့ၣ်တဖၣ်န့ၣ် သုတအိၣ်လၢၤတဂ့ၤ ဒီးဖဲဖဲန့ၣ် ဘၣ်မနုၤဃိလဲၣ် အဝဲအပြဿနာန့ၣ် အိၣ်ဝဲဒၣ်တရူး ဘၣ်မနုၤဃိလဲၣ် ပမ့ၢ်သ့ၣ်နီၣ်ထီၣ်က့ၤလၢ COVID-19 န့ၣ် တမူတကိးသ့ၣ် ပမ့ၢ်သ့ၣ်နီၣ်ထီၣ်က့ၤလၢ COVID-19 န့ၣ် အမဲရကၤန့ၣ် တဲဝဲဒၣ်လီၤလၢ တရူးန့ၣ် မၤသကိးတၢ်ဒီး WHO အခိၣ်မ့ၢ်နီၤ WHO အခိၣ်နၢ်သ့ၣ်တဖၣ်န့ၣ် မၤသကိးတၢ်ဒီးတရူး ဘုၣ်ဝဲဒၣ်တၢ်ဟူးတၢ်ဃၢ် coronavirus မ့ၢ်ဧါ ဒီးမၤဝဲဒၣ် research လၢ Wuhan ဖဲန့ၣ်န့ၣ်ဒီး မၤလဲၤမၤက့ၤလၢလီၢ်ခံလၢတၢ်ဃၢ်န့ၣ် ပြၢလီၤဒီး ကဲထီၣ်ဝဲဒၣ်တၢ်ဆူးတၢ်ဆါဘၣ်ကူဘၣ်ဂာ်လၢဟီၣ်ခိၣ်ချၢဒီဖျၢၣ်ပှၤသံဖဲလီၤ လၢကလီၢ်လီၢ်လီၢ်မ့ၢ်ဧါ အဃိသတးန့ၣ်ဒီး မ့မ့ၢ်လၢ WHO တမ့ၢ်ယဲန့ၣ်ဘၣ် ဂ့ၤလိာ်ဝဲ တရူးတဲဝဲတမ့ၢ်ဘၣ် ဒီးအဝဲသ့ၣ်အီၤဒုးတဲဝဲဒၣ်လၢ ဖဲလၢ COVID ဆၢကတီၢ်န့ၣ် သုမ့ၢ်သ့ၣ်နီၣ်က့ၤန့ၣ် အဝဲသ့ၣ်တဲဝဲဒၣ်လၢ COVID-19 coronavirus န့ၣ် ဟဲကဲထီၣ်သးလၢမ့ၢ်တၢ်ညၣ်ဟီ လၢတၢ်ဃၢ်ဟီ လၢဆၣ်ဖိကီၢ်ဖိဝဲအမနုၤမတၤယါ အဝဲသ့ၣ်တဲဝဲဒၣ်ကန့ၣ် ဘၣ်ဆၣ်သနာ်က့ တုၤမုၢ်မဆါတနံၤညါန့ၣ် တၢ်တဟ့ၣ်အီၤအဖုအဖျါနီတမံၤလီၤတံၢ်လီၤဆဲးဘၣ် ဟဲညီလၢတၢ်တခါအံၤပှၢ်တၢၢ် ဘၣ်ဆၣ်သနာ်က့ အမဲရကၤဟီဒုးဒီး နာ်ဝဲဒၣ်လၢ ဆၢကတီၢ်ဖဲန့ၣ်န့ၣ်ဟီဒုး တဲဝဲဒၣ်လၢ WHO ခိၣ်နၢ်သ့ၣ်တဖၣ်န့ၣ် ဖီၣ်လီၤစုဒီးတရူး မၤဝဲဒၣ် research စဲအ့ၣ် research ဒီးမၤကွၢ်ဝဲဒၣ်တၢ်ဟူးတၢ်ဃၢ် ဘုၣ်တၢ်ဟူးတၢ်ဃၢ်သ့ၣ်တဖၣ်န့ၣ်ဒီး ဖျိးထီၣ်ဝဲဒၣ်လၢတၢ်ချၢဒီးမၤသံဝဲဒၣ်ပှၤဟီၣ်ခိၣ်ဖိတုၤမုၢ်မဆါတနံၤညါအံၤ အဃိသတးန့ၣ် တၢ်ဝဲအံၤန့ၣ် မ့ၢ်ဝဲဒၣ်လၢ WHO ခိၣ်နၢ်သ့ၣ်တဖၣ်န့ၣ် မၤသကိးတၢ်ဒီးတရူးတဂိာ်တသီၣ်ဘၣ်အဃိသတးန့ၣ်လီၤ. အဃိန့ၣ် ပဘၣ်ပှဲၤကွံာ် ပဘၣ်မၤဝံၤလၢအသီ မ့ၢ်အဲၣ်ဒိးလၢ မၤစၢၤန့ၣ် တ့ထီၣ်လၢအသီမၤလၢအသီန့ၣ်လီၤ. တဲဝဲဒၣ်ကကန့ၣ် အဝဲအမဲရကၤနီၤ တၢ်အိၣ်ဆူၣ်အိၣ်ချ့ဝဲၤကျိၤခိၣ်တဲဝဲဒၣ်တဲလီၤဝဲဒၣ်တဲတဲ ဒီးတဲဝဲဒၣ်ဒ်အံၤအဖီခိၣ်န့ၣ် ပကကွၢ်စၢ်ကွၢ်မ့ၢ်ကအိၣ်ဒီးကလဲၣ်ခဲကဟီၣ်ခိၣ်ချၢ တၢ်တဖျၢၣ်ဘၣ်ဃးလၢ အဝဲဒၣ် World Health Organization န့ၣ် ကအိၣ်ထီၣ်တဘၣ်ဖုးခံဖုဧါ ခဲကဒီးအိၣ်ဝဲဒၣ်လၢအကၠီညါ အကစၢ်တဟးထီၣ်လံ တဲဝဲဒၣ်လၢထံကီၢ်အိၣ်ဝဲဒၣ်တဘျုးဘ့ၣ်လၢ ကမၤသကိးတၢ်ဒီးအဝဲသ့ၣ်မ့ၢ်နီၤ ကဟးထီၣ်ဝဲဒၣ်လၢ WHO ကမၤသကိး မ့ၢ်မတၤမတၤတသ့ၣ်ညါဘၣ် တတဲဖျါဘၣ် ဒီးလၢ Europe န့ၣ်မ့ၢ်အသးလီၤပလိာ်က ပဘၣ်ကနၣ်ထွဲခံဒံး ဘၣ်မနုၤလၢအစၢအီၤဒုးတဟဲထီၣ်ဒံးဘၣ် ခဲခဲန့ၣ် အိၣ်ဒၣ်လၢအဝဲသ့ၣ်တဲလီၤဝဲဒၣ်ဒီး ကမၤဝဲဒၣ်ဒ်အံၤဒ်နုၤဒီးဟ့ၣ်ကူၣ်ဟ့ၣ်ဖးဒီး ဘၣ်မနုၤဃိလဲၣ် တုၤလၢအမဲရကၤဟးထီၣ်လံလီၤန့ၣ် မ့ၢ်ဝဲဒၣ်ခီပညီ တၢ်ဟ့ၣ်ပလီၢ်လံနီၤ အဝဲန့ၣ် WHO တၢ်ကရၢကရိန့ၣ် တဂိာ်တသီၣ်ဘၣ် ဖးအၢညါ ဖးနးညါနီၤ ဘှံးဘှါအီထီၣ်ဒီးထံရူၢ်ကီၢ်သဲး တလဲၤတၢ်အိၣ်ဆူၣ်အိၣ်ချ့ဝဲၤကျိၤလိၤလိၤဘၣ် ဒီးတၢ်မၤစၢၤတတုၤဘၣ်နီၤ ဟးမၤအီၣ်က့ၤစံးဘှါယ့ ဟးမၤအီၣ်က့ၤ ထံရူၢ်ကီၢ်သဲးနီၤ ဟးမၤပာ်ကူပာ်ကီၢ်သးလၢသ့ၣ်တဖၣ်န့ၣ်အဖီခိၣ်န့ၣ်န့ၣ် အဝဲအံၤ အမဲရကၤဟးထီၣ်လံအဃိန့ၣ် နသုတကဘၣ်ဟးထီၣ်ဒီး ဟဲကရၢကရိထီၣ်က့ၤအသးလၢအသီဒီး တဘၣ်သူဝဲဒၣ် WHO ဘၣ် အဃိန့ၣ်ဒီး ပကွၢ်စၢၤဝဲဆူမဲာ်ညါ မ့ၢ်ကကိးဒီးဝဲမံၤကဲလဲၣ် ကဒုးထီၣ်ဝဲကဲလဲၣ် ဒီးမ့ၢ် EU ပၣ်ဃုာ်ဧါတပၣ်ဃုာ်ဧါန့ၣ် ပတသ့ၣ်ညါဘၣ် ပဘၣ်ကနၣ်ထွဲအခံတထံၣ်ဒီးန့ၣ်လီၤ. အဝဲအံၤလၢပထံၣ်ဘၣ်စ့ၢ်ကီးဝဲဒၣ်တၢ်ဖုထီၣ်လီၤလီၤဒုးအိၣ်ထီၣ် ဟီၣ်ခိၣ်ချၢဒီးတၢ်ပံၤပူၤတအိၣ်အါမး တနံၣ်နံၣ်န့ၣ် တၢ်ပံၤပူၤဒ်နးထီၣ်လီၤ အကယၤလီၤတအိၣ် တနံၣ်နံၣ်နးထီၣ် မ့ၢ်လၢစံးဘှါယ့ယီ တၢ်ဒုးတၢ်ယၤယီခဲခဲအံၤ ဒီးလၢလူၤမိၢ်ယ့ယီ အဝဲဟီၣ်ခိၣ်ချၢအံၤ တၢ်မုာ်တၢ်ခုၣ်တအိၣ်လီၤနီတပူၤဘၣ် တလဲတလဲအီၤဒီး ပကကွၢ်တၢ်လီၤတိၢ်တၢ်လီၤဆီမ့ၢ်အိၣ်ဒီး ပကဟဲတဲန့ၣ်လီၤဒီးသးဒီး အဝဲဒီးပကကွၢ်စၢ်ဝါနီၤ ပက follow ပကကွၢ်ထွဲဝဲဒၣ် WHO တၢ်ကရၢကရိအခံတခါအံၤတထံၣ် မ့ၢ်ကလီၤပှီၤကၠီပှၢ်တၢၢ် မ့ၢ်ကဒုးအိၣ်ထီၣ်လၢအသီတဖုဧါ မ့ၢ်ကအိၣ်ခံဖုဧါ မ့ၢ်ကအိၣ်ကထဲတဖုဧါ ဒီးဘၣ်မနုၤလဲၣ် အဝဲရ့ဒိၣ်မးလၢဟီၣ်ခိၣ်ချၢဒီတဖျၢၣ်ဒီး WHO ပမ့ၢ်တတဲ WHO ဘၣ်နာ်က့ အဒိၣ်မး မ့ၢ်ဒုးအိၣ်ထီၣ်လၢအသီတဖုဝဲဒၣ်ဒီး ကမၤဒံးဝဲတၢ်မၤတၢ်ဖံးတၢ်မၤ ဘၣ်မနုၤလဲၣ် WHO န့ၣ် တနံၣ်တနံၣ်န့ၣ် အဝဲသ့ၣ်လိၣ်ဘၣ်ဝဲဒၣ်စ့ ဒီးပှၤမၤတၢ်ဖိသ့ၣ်တဖၣ်န့ၣ်လီၤ အဝဲသ့ၣ်ဘၣ်မၤမနုၤဘၣ်မၤမတၤန့ၣ် ဘၣ်ကတဲာ်ကတီၤသးတနံၣ်နံၣ်ဒီး ဘၣ်ကတဲာ်ကတီၤ vaccine ဘၣ်ကွၢ်ထွဲဒီးပှၤဆါ အိၣ်ဒီဒူၣ် ဒီးလၢယါန့ၣ် ဒ်သိးပတဲန့ၣ် ပှၤမၤတၢ်တဂိာ်တသီၣ်မၤအုၣ်အီဘျၣ် ဒီးအိၣ်စ့ၢ်ကီးအဃိသတးန့ၣ်ဒီး in general အဝဲဒၣ်အမဲရကၤတဲဝဲဘၣ်မၤလၢအသီ အီၣ်လၢအသီ စးထီၣ်လၢအသီတၢ်တဖုဒီးပဲာ်ဝံၤန့ၣ်လီၤ. တဲဝဲဒၣ်ကဲန့ၣ် ပကအိၣ်ခိးကွၢ် ပကဟ့ၣ် update လိာ်သးနီၤ စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲး ဒိကနၣ်တၢ်ကစီၣ် အကတၢၢ်တဘိအံၤန့ၣ်လီၤ. လၢတနံၤညါအံၤနီၤ ဟါလၢဂ့ၤ နၤလၢဂ့ၤ တၢ်ဘျုး.